အိၣ်ဆူၣ်အိၣ်ချ့ကိးဂၤ R2K ကွဲၤလ့လိၤ ဘၣ်ဒိနၢ်တၢ်ဖိခဲလၢာ်, တနံၤ 2025 နံၣ် လါဖ့ၤဘြူၤအါရံၤ 24 သီနံၤ လၢ R2K ကွဲၤလ့လိၤ တၢ်ကစီၣ်တၢ်ရဲၣ်တၢ်ကျဲၤန့ၣ် တၢ်ကစီၣ်လၢပကပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ သုးကီၣ်ကးကဘီယူၤဟဲခးလီၤတၢ်ဖဲလၢၢ်ဒိၣ်ကီၢ်ဆၣ်ပူၤအဃိ ဘၣ်ဟးဂီၤကွံာ်ဝဲတၢ်ဘူၣ်တၢ်ဘါတၢ်သူၣ်ထီၣ်ခံဖျၢၣ်တၢ်ကစီၣ်, တၢ်မၤဝဲသဝီတဝီ ကခ့ၣ်ကီၢ်စဲၣ် ပီညါကလုာ်ကလုာ်ဖၠၣ်စိမိၣ် တၢ်ဟ့ၣ်လီၤလံာ်အုၣ်သးအမူတၢ်ရဲၣ်တၢ်ကျဲၤတၢ်ကစီၣ်, ပှၤထံဂုၤကီၢ်ဂၤဖိ 200 ဂၤဘျဲၣ် ပူၤဖျဲးထီၣ်လၢ ကီၢ် Cambodia ကီၢ်ဆၢ online ပှၤလီတၢ်ဖိ ဂဲၤအစုပူၤတၢ်ကစီၣ်ဒီး သုးကီၣ်ကးအခိၣ် နီၤဖးထံၣ်လိာ်လီၤဆီ ကၠီၣ်တဲၣ်ကိတိာ်ဒီး Russia ကိတိာ်ဖဲန့ၣ်ပံၤဒီးတၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. 2025 နံၣ် လါဖ့ၤဘြူၤအါရံၤ 22 သီနံၤ ဂီၤ 9 နၣ်ရံၣ် 30 မံးနံးအဆၢကတီၢ် သုးကီၣ်ကးကဘီယူၤဟဲခးလီၤတၢ်ဖဲ KNU လၢၢ်ဒိၣ်ကီၢ်ဆၣ်ပူၤအဃိ လဲၤလီၤတဲာ်ပိၢ်ဖးဝဲဒၣ်ဖဲ ဝါဆဲသဝီသီခါဖၠၣ်ကရၢၢ်ပူၤဝံၤ ဘၣ်ဟးဂီၤကွံာ်ဝဲတၢ်ဘူၣ်တၢ်ဘါတၢ်သူၣ်ထီၣ်ခံဖျၢၣ်ဒီး တၢ်သူၣ်ထီၣ်တဖၣ်အဂ့ၢ် KNU လီၢ်ခၢၣ်သးပာ်ဖျါဃာ်ဝဲန့ၣ်လီၤ. ဒ်န့ၣ်အသိး ဖဲအပူၤကွံာ် လါဖ့ၤဘြူၤအါရံၤ 18 သီနံၤစ့ၢ်ကီး သုးကီၣ်ကးအသုး ခလရ 74 အံၤ ခးလီၤကျိဖးဒိၣ်ခံဖျၢၣ်ဆူမူကီၢ်ဆၣ်ပူၤအဃိ ညောင်ပင်သာသဝီဖိဘၣ်ဒိဝဲသၢဂၤဒီး ဘၣ်ဟးဂီၤကွံာ်ဝဲကမျၢၢ်အိၣ်ဟံၣ်ခံဖျၢၣ်အဂ့ၢ် တၢ်သ့ၣ်ညါဘၣ်န့ၣ်လီၤ. သုးကန့ၢ်ဆူၣ်ထံကီၢ်တၢ်စိတၢ်ကမီၤ သုးကီၣ်ကးအသုးတဖၣ်အံၤ ပညိၣ်ဒုးဝဲကမျၢၢ်အိၣ်ဆိးလီၢ်ကျဲ တၢ်ဖံးအီၣ်မၤအီၣ်လီၢ်ကျဲတဖၣ်ဒီး တၢ်ဘူၣ်တၢ်ဘါတၢ်သူၣ်ထီၣ်အလီၢ်တဖၣ်လၢကဘီယူၤမ့ၢ်ဂ့ၤ, drone တၢ်ဒုးမ့ၢ်ဂ့ၤဒီး ခးလီၤကျိဖးဒိၣ်တဖၣ်အိၣ်ဝဲကိးမုၢ်နံၤန့ၣ်လီၤ. သုးကီၣ်ကးအသုးအတၢ်မၤအၢမၤသီတဖၣ်အဃိ လီၢ်ကဝီၤကမျၢၢ်တဖၣ် ဘၣ်အိၣ်ဘၣ်ဆိးဘၣ်ဖံးအီၣ်မၤအီၣ်တၢ်လၢ တၢ်ဘၣ်ယိၣ်ဘၣ်ဘီအပူၤအဂ့ၢ် ပာ်ဖျါဃာ်ဝဲန့ၣ်လီၤ. ဒ်န့ၣ်အသိး ဖဲအပူၤကွံာ်လါယနူၤအါရံၤတလါတီၢ်အပူၤ ခီဖျိသုးကီၣ်ကးမၤကမၣ်ပှၤဂ့ၢ်ဝီခွဲးယာ်ကလုာ်ကလုာ်အပူၤ လီၢ်ကဝီၤကမျၢၢ်လၢတၢ်ကမၣ်တအိၣ်ဘၣ်သံဝဲ 15 ဂၤ, ဘၣ်ဒိဝဲ 42 ဂၤဝံၤ တၢ်သိၣ်လိကၠိဒီးတၢ်ဘူၣ်တၢ်ဘါတၢ်သူၣ်ထီၣ်တဖၣ်ပာ်ဃုာ် ကမျၢၢ်ဟံၣ်ဃီတၢ်သူၣ်ထီၣ်ခဲလၢာ်ပာ်ဖှိၣ် ဘၣ်ဟးဂီၤကွံာ်ဝဲ 46 ဖျၢၣ်အဂ့ၢ် တၢ်သ့ၣ်ညါဘၣ်န့ၣ်လီၤ. 2025 နံၣ် လါဖ့ၤဘြူၤအါရံၤ 22 သီနံၤန့ၣ် တၢ်မၤဝဲသဝီတဝီ ကခ့ၣ်ကီၢ်စဲၣ် ပီညါကလုာ်ကလုာ်ဖၠၣ်စိမိၣ် တၢ်ဟ့ၣ်လီၤလံာ်အုၣ်သးအမူတၢ်ရဲၣ်တၢ်ကျဲၤဖဲဝ့ၢ်လဲၣ်စၢ်လၢအမ့ၢ် KIO လီၢ်ခၢၣ်သးဝဲၤလီၢ်ခိၣ်သ့ၣ်တၢ်လီၢ်န့ၣ်လီၤ. သဝီတဝီ ကခ့ၣ်ကီၢ်စဲၣ် ပီညါကလုာ်ကလုာ်ဖၠၣ်စိမိၣ် တၢ်ဟ့ၣ်လီၤလံာ်အုၣ်သးအမူတၢ်ရဲၣ်တၢ်ကျဲၤအပူၤ ကၠိဖိမုၣ်ခွါဖျိထီၣ်ဝဲခဲလၢာ်ပာ်ဖှိၣ် 205 ဂၤဝံၤ သုးခိၣ်ကျၢၢ်စိ ဆိလိကိၣ်မီၤလၢအမ့ၢ် ဖၠၣ်စိမိၣ်ပှၤဘၣ်မူဘၣ်ဒါစ့ၢ်ကီး ဟဲထီၣ်ဝဲမူတၢ်ရဲၣ်တၢ်ကျဲၤအံၤန့ၣ်လီၤ. တၢ်ရဲၣ်တၢ်ကျဲၤအံၤ ဃံလၤဒိၣ်မးလၢကခ့ၣ်ကီၢ်စဲၣ်အဂီၢ်တကးဘၣ် ဃံလၤစ့ၢ်ကီးလၢကီၢ်စၢဖှိၣ်ထံဖိကမျၢၢ်ဖိတဖၣ်လၢ ဂုာ်ကျဲးစၢသူၣ်ထီၣ် Federal Democracy အဂီၢ်အသိး မ့ၢ်မုၢ်တနံၤလၢအလၢပှဲၤဒီးတၢ်ဆိၣ်ဂ့ၤဆိၣ်ဝါန့ၣ် သုးခိၣ်ကျၢၢ်စိကိၣ်မီၤ တဲဆၢဂ့ၤဆၢဝါဝဲအဂ့ၢ် ပာ်ဖျါဃာ်ဝဲန့ၣ်လီၤ. လၢန့ၣ်အမဲာ်ညါ တၢ်ပညိၣ်သူၣ်ထီၣ်ကခ့ၣ်ကီၢ်စဲၣ် ပီညါအကလုာ်ကလုာ်ဖၠၣ်စိမိၣ်အံၤလၢ ဒ်သိးပှၤဒူပှၤဃိၤသးသဟီၣ်တဖၣ်ကအိၣ်ဖျဲၣ်ထီၣ်အဂီၢ်, ပှၤလၢဖျိထီၣ်တဖၣ်စ့ၢ်ကီး တၢ်ကူၣ်ဘၣ်ကူၣ်သ့လၢဒိးန့ၢ်ဝဲတဖၣ် ဒ်သိးကဟ့ၣ်ခီဟ့ၣ်နီၤ မၤထီထီၣ်က့ၤ ပှၤအဂၤတၢ်အိၣ်မူအဂီၢ်, တၢ်လီၢ်ဃိလီၢ်ဃီတဖၣ်ကထိၣ်ဃူထိၣ်က့ၤအဂီၢ်ဒီး တၢ်ကသူၣ်ထီၣ်ခါဆူညါလၢအအိၣ်ဒီး တၢ်တီတၢ်တြီတဖၣ်အဂီၢ်စ့ၢ်ကီး တဲလီၤဝဲန့ၣ်လီၤ. ကီၢ်ပယီၤပာ်ဃုာ် လၢလီၢ်ကဝီၤပူၤ ဒ်တၢ်ကတုၤလီၤပှီၢ်ကွံာ် online တၢ်လံၣ်တၢ်လီ gang တဖၣ်တၢ်ရဲၣ်တၢ်ကျဲၤတခါအသိး ကၠီၣ်တဲၣ်ဒီး Cambodia ပှၤဘၣ်မူဘၣ်ဒါတဖၣ်ပာ်ဖှိၣ်လိာ်သးဝံၤ ဖဲလါဖ့ၤဘြူၤအါရံၤ 23 သီနံၤ အတၢ်လုၢ်ဃုဖီၣ်တၢ်အပူၤ ပှၤထံဂုၤကီၢ်ဂၤဖိပူၤဖျဲးထီၣ်ဝဲဒၣ် 215 ဂၤအဂ့ၢ် ပှၤဘၣ်မူဘၣ်ဒါတဖၣ်တဲဝဲလီၤ. လၢကီၢ် Cambodia ကီၢ်ဆၢဝ့ၢ် ပှဲၤပဲၣ်အပူၤ တၢၢ်သၢကထြၢတၢ်သူၣ်ထီၣ်တဖျၢၣ်အပူၤ တၢ်နုာ်လီၤဖီၣ်တၢ်အပူၤ ပှၤကၠီၣ်တဲၣ် 109 ဂၤ, Pakistan 50 ဂၤ, India 48 ဂၤ, Taiwan ယဲၢ်ဂၤဒီး Indonesia သၢဂၤပူၤဖျဲးထီၣ်ဝဲအဂ့ၢ် ကၠီၣ်တဲၣ်ပှၤတဲတၢ်ပၢ Jirayut Houngsub တဲလီၤဝဲလီၤ. Cyber ကွီမ့ၢ်တၢ်မၤကမၣ်တၢ်ဖံးတၢ်မၤတဖၣ်အဂီၢ် တၢ်လီၢ်လၢတနာ်န့ၢ်ဝဲခံတီၤနုာ်လီၤဖီၣ်ဝဲအပူၤ လၢတၢ်တဘျီအံၤန့ၣ် ကၠီၣ်တဲၣ်ထံဖိကီၢ်ဖိပူၤဖျဲးထီၣ်ဝဲအါကတၢၢ်အဂ့ၢ်စ့ၢ်ကီး တဲဝဲလီၤ. ပှၤကၠီၣ်တဲၣ်ဖိ 621 ဂၤလၢပူၤဖျဲးထီၣ်လၢ online ပှၤလံၣ်အီၣ်လီအီၣ်တၢ်ဖိအစုပူၤစ့ၢ်ကီး ဖဲတယံာ်ဒံးဘၣ်န့ၣ် ကီၢ်တရူးဟဲဆှၢက့ၤဝဲအဂ့ၢ် ဖဲအပူၤကွံာ်လါဖ့ၤဘြူၤအါရံၤ 22 သီနံၤန့ၣ် ကၠီၣ်တဲၣ်သုးတဲဃာ်ဝဲလီၤ. တၢ်ကစီၣ်ဟးထီၣ်လၢတရူးခွါဂဲၤဒိ ဝဲၣ်ၡံ ဘၣ်တၢ်လံၣ်အီၣ်လီအီၣ်ဖဲကၠီၣ်တဲၣ်ဝံၤ လဲၤတုၤဆူကီၢ်ပယီၤတကပၤ ပှၤလီတၢ်ဖိအစုပူၤဝံၤအလီၢ်ခံ ကီၢ်တရူးပာ်ဃုာ်လီၢ်ကဝီၤထံကီၢ်တဖၣ်အပူၤ တၢ်မၤဆူၣ်ထီၣ်ဝဲတၢ်ဃုဖီၣ် ပှၤလီတၢ်ဖိ gang တဖၣ်န့ၣ်လီၤ. ပညိၣ်ဝဲလၢကဒုးဖျိးကွံာ်ဝဲ online ပှၤလီတၢ်ဖိ gang တဖၣ်အဃိ ကီၢ်ပယီၤတကပၤကီၢ်ဆၢဝ့ၢ်တနီၤစ့ၢ်ကီး ကၠီၣ်တဲၣ်ပတုာ်ကွံာ်တၢ်ဟ့ၣ်လီၤမ့ၣ်အူဒီး internet တဖၣ်န့ၣ်လီၤ. ဖဲလါဖ့ၤဘြူၤအါရံၤ 22 သီနံၤ သုးကီၣ်ကးအခိၣ် မင်းအောင်လှိုင် န့ၣ် နီၤဖးလီၤတၢ်လီၢ်ခံတီၤ ထံၣ်လိာ်လီၤဆီဝဲ ကၠီၣ်တဲၣ်ဒီး Russia ကိတိာ်ခံဂၤလၢတသီဃီတီၢ်ပူၤန့ၣ်လီၤ. လၢဂီၤခီန့ၣ် ထံၣ်လိာ်အသးဒီး ကၠီၣ်တဲၣ်ထံဂုၤကီၢ်ဂၤကိတိာ် Master Mari Sangin Phunsan ဖဲ ဘ့ၣ်ယံၣ်နီၣ် ယဲၢ်သးတမှံဘျီၣ်ပူၤဝံၤ လၢမုၢ်ဆါခီန့ၣ် ထံၣ်လိာ်ကဒီးအသးဒီး Russia မုၢ်ကျိၤဝဲၤကွာ်တၢ်ဂုၤထီၣ်ပသီထီၣ်ကိတိာ် Maxim Reshetnikov ဖဲသုးကီၣ်ကးပပလီၢ်ဆ့ၣ်နီၤ မီၢ်သီတမှံဘျီၣ်ပူၤန့ၣ်လီၤ. ဖဲထံၣ်လိာ်သးဒီး ကၠီၣ်တဲၣ်ထံဂုၤကီၢ်ဂၤကိတိာ်ကတီၢ် သုးကီၣ်ကးအခိၣ်မ့ၢ်အီၤလၣ်န့ၣ် တဲဝဲလၢပဝဲကီၢ်ပယီၤတကပၤ တၢ်ဒုးလီၤပှီၢ်ကွံာ် online တၢ်လံၣ်တၢ်လီန့ၣ် ပပာ်ဒ်ဒီကလုာ်မူဒါတခါအသိးဝံၤ ပကဃုထံၣ်သ့ၣ်ညါဟံးန့ၢ်ဂ့ၢ်ဝီတုၤလီၤတီၤလီၤအဂ့ၢ်ဒီး ထံကီၢ်ခံဘ့ၣ်ကီၢ်ဆၢတၢ်အိၣ်ဂၢၢ်ဆိးကျၢၤပာ်ဃုာ် တၢ်ဃုထၢတၢ်ဂ့ၢ်တဖၣ်စ့ၢ်ကီး တၢၣ်ပီၣ်တဲသကိးဝဲအဂ့ၢ် တၢ်ဘိးဘၣ်ရၤလီၤအပူၤ ပာ်ဖျါဝဲလီၤ. ရၢၡါကိတိာ်တခီလၢတၢ်ကဟဲထီၣ် ယဝီတဝီ ရၢၡါပယီၤတၢ်ကူၣ်လဲၤမၤကၤဒီး တၢ်ပာ်ဖှိၣ်မၤသကိးမုၢ်ကျိၤဝဲၤကွာ် commission တၢ်အိၣ်ဖှိၣ်အဂီၢ်ဝံၤ အဝဲဒီးအပှၤတဖၣ်န့ၣ် တၢ်တူၢ်လိာ်ခီၣ်ဆၢအီၤ ဟးတၢ်အီၣ်လၢ hotel န့ၣ်လီၤ. ဖဲထံၣ်လိာ်သးကတီၢ် ပယီၤရၢၡါလၢမုၢ်ကျိၤဝဲၤကွာ်ကိးသနၢၣ်အပူၤ တၢ်ပာ်ဖှိၣ်မၤသကိးတၢ်ကသ့အါထီၣ်တၢ်အိၣ်သးတဖၣ် ကီၢ်ပယီၤပူၤ တၢ်ထုးထီၣ်လီမ့ၣ်အူကန့ၢ်အဂီၢ်, ဂၤလၢတၢ်သူအီၤလၢတၢ်သူၣ်တၢ်ဖျးတဖၣ် တၢ်ထုးထီၣ်ကန့ၢ်အဂီၢ်, ရ့ၣ်နီၣ်ဒီးဂၤတၢ်ဖိတၢ်လံၤတဖၣ် တၢ်ထုးထီၣ်ကန့ၢ်အဂီၢ်, ရၢၡါအိၣ်ကတီၢ်အသးလၢကဘျၢလီၤတၢ်အဂီၢ် တၢ်အိၣ်သးတဖၣ် တၢၣ်ပီၣ်တဲသကိးဝဲအဂ့ၢ် သုးကီၣ်ကးပာ်ဖျါဝဲလီၤ. ကၠီၣ်တဲၣ်ထံဂုၤကီၢ်ဂၤအတၢ်ဟဲဆူန့ၣ်ပၠံၣ်ဒီးန့ၣ် ထံကီၢ်ခံဘ့ၣ်ကီၢ်ဆၢဟီၣ်ကဝီၤ ရၤမတံပာ်ဃုာ် လၢကီၢ်ပယီၤတကပၤ online တၢ်လံၣ်တၢ်လီ တၢ်ဖံးတၢ်မၤ ကၠါဖၠၣ် တၢ်ကဒုးလီၤပှီၢ်ကွံာ်အီၤအဂီၢ် ဖဲကီၢ်ပယီၤ ကၠီၣ်တဲၣ် တရူး ထံကီၢ်သၢဘ့ၣ်ပာ်ဖှိၣ်မၤသကိးတၢ်ကတီၢ်ဟဲအိၣ်ထီၣ်ဝဲလီၤ. ဘၣ်ထွဲဒီးကၠါဖၠၣ်တၢ်ဖံးတၢ်မၤန့ၣ် ဂဲၤခီၣ်ထံးတၢ်လိၣ်ဘၣ်လၢအမ့ၢ် လီမ့ၣ်အူဒီး internet တဖၣ်န့ၣ် တမ့ၢ်လၢဒိးန့ၢ်ဝဲလၢကီၢ်ပယီၤပူၤဘၣ်အမဲာ်ညါ ဟံးန့ၢ်ဝဲလၢထံကီၢ်အဂၤအဂ့ၢ် သုးကီၣ်ကးအခိၣ်န့ၣ် ဖဲအပူၤကွံာ်လါယနူၤအါရံၤအပူၤ ပာ်ဒ့ၣ်ပာ်ကမၣ်တ့ၢ်ကၠီၣ်တဲၣ်န့ၣ်လီၤ. ကၠီၣ်တဲၣ်တကပၤစ့ၢ်ကီး ပတုာ်ကွံာ်တၢ်ဆါလီၤန့ၢ်မ့ၣ်အူဒီး စဲးဖီကဟၣ်အသိဆူရၤမတံ တၢ်ဆံၣ်လ့ဒီးဃိာ်သၢဖျၢၣ်ဟီၣ်ကဝီၤတဖၣ်လီၤ. သုးကီၣ်ကးအခိၣ်တူၢ်လိာ်ထံၣ်လိာ်ဝဲ ကၠီၣ်တဲၣ်ထံဂုၤကီၢ်ဂၤကိတိာ်တၢ်လီၢ်လၢအမ့ၢ် ဘုရင့်နောင်ရိပ်သာ တမှံဘျီၣ်န့ၣ် အါတက့ၢ်သုးရိၣ်မဲခိၣ်ခံ စိဝ့ဒီး သုးကီၣ်ကးအသုးခိၣ်နၢ်ဒိၣ်ထီတဖၣ် ညီနုၢ်တူၢ်လိာ်ထံၣ်လိာ်ဝဲ ကီၢ်ပူၤကီၢ်ချၢတမှံတဖၣ်အလီၢ်န့ၣ်လီၤ. လၢတမှံဘျီၣ်အံၤအပူၤ သုးကီၣ်ကးအခိၣ်မ့ၢ်အီၤလၣ်န့ၣ် ထံၣ်လိာ်တ့ၢ်အသးဒီးထံရူၢ်ကီၢ်သဲးပၣ်တံၣ်ခိၣ်နၢ်တဖၣ်, ကလုာ်ဒူၣ်တၢ်ပၢၢ်ဆၢခိၣ်နၢ်တနီၤလၢဆဲးလီၤ NCA ဒီး ကၠီၣ်တဲၣ်စီၤပၤသုးမုၢ်ဒိၣ်ဝဲၤဒၢးခိၣ်ကျၢၢ် ဖီအံၤကူၣ်တၢ်ကရၢအပှၤပၢၤလီၢ်ဆ့ၣ်နီၤ ဒီးကၠီၣ်တဲၣ်သုးမုၢ်ဒိၣ်ဒုးယၤဂ့ၢ်ဝီ ပှၤနဲၣ်တၢ်အပတီၢ်တဖၣ်န့ၣ်လီၤ. တမှံဘျီၣ်လၢတူၢ်လိာ်ထံၣ်လိာ်ဝဲ ရၢၡါကိတိာ်န့ၣ် တချုးလၢသုးဟံးန့ၢ်ဆူၣ်ထံကီၢ်တၢ်စိတၢ်ကမီၤအကတီၢ် မ့ၢ်ထံကီၢ်ကီၢ်ခိၣ်ဟံၣ် မီၢ်သီတၢ်ထံၣ်လိာ်သးဘျီၣ်ဝံၤ ညီနုၢ်တၢ်ထံၣ်လိာ်တူၢ်လိာ်ခီၣ်ဆၢ ထံကီၢ်ပတီၢ်ပှၤတမှံၤလၢအရ့ဒိၣ်တဖၣ်ဒီး တၢ်ဟ့ၣ်လီၤမီၢ်သီမီၢ်လါလီၢ်လၤမူဒါတၢ်လီၢ်န့ၣ်လီၤ. သုးဟံးန့ၢ်ဆူၣ်ထံကီၢ်တၢ်စိတၢ်ကမီၤဝံၤလီၢ်ခံ ဘၣ်တၢ်က့ၤကိးဆီတလဲက့ၤအီၤလၢသုးကီၣ်ကး ပှၤပၢၤလီၢ်ဆ့ၣ်နီၤဝဲၤဒၢး မီၢ်သီတမှံဘျီၣ်ဝံၤ ညီနုၢ်ဟ့ၣ်လီၤမီၢ်သီမီၢ်လါမူဒါဒီး ထံၣ်လိာ်အသးဒီးထံကီၢ်ပတီၢ်ကီၢ်ပူၤကီၢ်ချၢတမှံၤတနီၤအဂ့ၢ်န့ၣ်လီၤ. ဖဲအပူၤကွံာ် 2024 နံၣ် လါအီကူးအပူၤ တရူးထံဂုၤကီၢ်ဂၤကိတိာ် Mr Wang Yi လၢဟဲတုၤဆူကီၢ်ပယီၤပူၤစ့ၢ်ကီး တူၢ်လိာ်ထံၣ်လိာ်ဝဲဖဲမီၢ်သီတမှံဘျီၣ်ပူၤဒ်န့ၣ်လီၤ.